ဘၣ်ကွဲးအပြောင်းပြန် ကဲထီၣ်လၢတၢ်ပြောင်းပြန်, မ့မ့ၢ်လၢလံာ်စီဆှံပူၤပထံၣ်လၢ အဝဲပိာ်ခွါန့ၣ်ကဘၣ်ဘျုးလီၤဒီးအမါဒီးကကဲထီၣ်တသွံၣ်ဃီတညၣ်ဃီနီၤ, အအံၤမ့ၢ်အဝဲအီၤဒ်မ့မ့ၢ်စီၤအၤဘြၤဟၣ်တမ့ၢ်န့ၣ်န့ၣ်လီၤ. ပိာ်မုၣ်န့ၣ်ကဘၣ်ဟဲဘျုးသးလၢအဝၤအိၣ်ဒီးကဲထီၣ်တသွံၣ်ဃီတညၣ်ဃီနီၤ. အဃိန့ၣ် ပစံးဘျုးကစၢ်ယွၤအဘျုးအဖှိၣ်လၢအကလုၢ်ကထါသ့ၣ်တဖၣ်န့ၣ် သုမ့ၢ်ဖးန့ၣ်နီၤ, ယဲန့ၣ် ယဖးလံာ်စီဆှံ ပှၤတဲလၢဖးလံာ်စီဆှံမ့ၢ်ဝးတဝီန့ၣ် န့ၢ်တၢန့ၣ်, ယဖးန့ၣ်ဖဲ 2 လါဘျဲၣ်ဘျဲၣ်, 3 လါတအိၣ်ဘၣ်လီၤ. ယဖးဝးလီၤမး, ယဖးဝးလီၤဒ်န့ၣ်, အဝဲ ယသံကွၢ်လၢခံပှၤဖးဝးအိၣ်တဂၤတအိၣ်နီတဂၤဘၣ်. အဃိန့ၣ် ထီဘိန့ၣ် ယဖးလံာ်စီဆှံန့ၣ် ယဖး စးထီၣ်မ့ၢ် 1 မိၤၡ့တုၤလၢလီၣ်ဖျါန့ၣ် ယဖးတုၤလၢကတၢၢ်ခဲခဲအီၤဒ်ကတၢၢ် ယတဖးလၢၤဘၣ်, ယအိၣ်ဘှံးမး, ယအိၣ်ဘှံး ဖဲ 2 လါဘျဲၣ် January, February, March ဘျီန့ၣ် March တချုးလၢာ်ဘၣ်န့ၣ် ယဖးဝံၤလီၤ. အဃိန့ၣ် ယထံၣ်ဘၣ်လၢသရၣ်တဂၤန့ၣ် ဒီးအဝဲ ဒီးပမဲာ်သၣ်ချံမ့ၢ်ဂ့ၤဒ်ပဖး အဝဲသရၣ်တဂၤတဲသးဖးန့ၣ် 55 နၣ်ရံၣ် 56 နၣ်ရံၣ်လီၤ, လံာ်စီဆှံတဘ့ၣ်. နာ်က့ ပှၤဝဲအီၤဒ် ပမဲာ်သၣ်ချံအီၤဒ် ပဘၣ်ကွၢ်မဲာ်ဒီး, ဘၣ်ကွၢ်မဲာ်ဒီး ပကွၢ်ဒ်အံၤအီၤ ပကွၢ်တသ့လၢပဖိသၣ်ခါအီၤဒ် ပကွၢ်သ့မးအဃိန့ၣ် ယစံးဘျုးကစၢ်ယွၤလၢ တၢ်အိၣ်ဖှိၣ်တဖုတကရၢညါအံၤ ပသ့ၣ်ညါလၢအဲၣ်ကစၢ်ယွၤနီၤ ဟဲပာ်ဖှိၣ်ထီၣ်သး အိၣ်ဆှၢဂၤဘၣ်ဆၣ်သနာ်က့န့ၣ် အသးန့ၣ်တကၢ်ဘၣ်နီၤ, ကဲထီၣ်တၢ်အဒိအတဲာ်လၢပဝဲကိးဂၤဒဲးအဂီၢ်လီၤ. ပမ့ၢ်ဘၣ်ကွၢ်န့ၣ် ပဝဲ KCRC န့ၣ်မး ပလဲၤဘါယွၤန့ၣ် ပှၤကညီဒီဒူၣ်နီၤ, ပှၤကညီန့ၣ်ပှဲၤကတ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်ဂံၢ်တၢ်ဘါန့ၣ် ပဆိကမိၣ်လၢကန့ၢ်လၢအစှၤလီၤ. မ့မ့ၢ်ဖဲဖဲအံၤန့ၣ် မ့ၢ်သ့ၣ်ညါ ပဘၣ်သ့ၣ်ညါနီၤ ကစၢ်ယွၤန့ၣ်ဆှၢပှၤ တမ့ၢ်လၢပဂံၢ်ဘါနီတမံၤဘၣ်. လံာ်စီဆှံ ယကဖးလံာ်စီဆှံတဆၢနီၤ, အဝဲ ယတိၢ်တန့ၢ်ဘၣ်အဃိန့ၣ် အဝဲဖဲ 5 မိၤၡ့ ဆၢဒိၣ် 8 န့ၣ်နီၤ, 5 မိၤၡ့ ဆၢဒိၣ် 8 န့ၣ် တရၢ ပမ့ၢ်ဖးစးထီၣ်လၢ 1 တုၤလၢကတၢၢ်န့ၣ် မုာ်မးနီၤ, နာ်က့ယကဖးဖဲ 18 န့ၣ်နီၤ, 18 အဝဲ မ့မ့ၢ်တရၢ ယကကွၢ်ယဲလီၤနီၤ, မ့မ့ၢ်နဘၣ်သ့ၣ်နီၣ်ထီၣ်က့ၤနကစၢ်လီၤတရၢ, အဂ့ၢ်ဒ်အံၤ ယကဘၣ်မၤတမဲာ်ဒီးကဲးမး ကွၢ်တၢ် ကစၢ်ယွၤကလုၢ်ကထါန့ၣ်မုာ်ဒိၣ်မးနီၤ, အဝဲတဲဝဲဒၣ် အဝဲတဲဝဲဒ်လဲၣ်, ကယဲၢ်အဝဲမ့မ့ၢ် 1 န့ၣ်နီၤ, ကယဲၢ်တၢ်မၤလိာ်လၢယမၤလိာ်နၤလၢမုၢ်မဆါတနံၤအံၤ သုဘၣ်တိၢ်န့ၢ်ဒီးမၤ, ဒ်သိးသုကမူဒီးအါထီၣ်ဒီး လဲၤနုာ်ဒီးမၤန့ၢ်ထံဧိၤကီၢ်ဧိၤလၢယွၤဆိၣ်တၢ်ဒီးသုပၢ်တဖၣ်လၢအဂ့ၢ်လီၤ. မ့မ့ၢ် 18 တဲဝဲဒၣ်, မ့မ့ၢ်နဘၣ်သ့ၣ်နီၣ်ထီၣ်ယွၤနကစၢ်လီၤ. အဂ့ၢ်ဒ်အံၤ, အဝဲဒၣ်လၢ အဟ့ၣ်လီၤနၤလၢတၢ်အစိကမီၤလၢနကန့ၢ်ဘၣ် နစုလီၢ်နခီၣ်ခိၣ်လၢအီၤ, ဒ်သိးအကဒုးအိၣ်ဂၢၢ်ဆိးကျၢၤအတၢ်အၢၣ်လီၤအီလီၤလၢအဆိၣ်တၢ်ဒီးနပၢ်တဖၣ် ဒ်လၢမုၢ်မဆါတနံၤအံၤအသိးလီၤ. ကစၢ်ယွၤအကလုၢ်ကထါန့ၣ် မုာ်ဒိၣ်မးနီၤ, အဝဲဟ့ၣ်နၤ, အဝဲဒ်သိးနကမၤန့ၢ်တၢ်စုလီၢ်ခီၣ်ခိၣ်အဂီၢ်န့ၣ် အဝဲဟ့ၣ်နၤ, လီၤတဲာ်သး နမ့ၢ်တဲလၢပယီၤကျိာ် အစွမ်းသတ္တိမး, အဝဲဟ့ၣ်နၤတၢ်ကူၣ်သ့လၢနကဘၣ်မၤန့ၢ်နစုလီၢ်ခီၣ်ခိၣ်ဒ်လဲၣ်န့ၣ် အဝဲသိၣ်လိနၤ အဝဲဟ့ၣ်နၤ, ပထံၣ်ပမ့ၢ်ဖးလၢလံာ်စီဆှံပူၤဖဲ ထါစံးထီၣ်ပတြၢၤ 119 ဆၢဖိ 130 န့ၣ်နီၤ, အဝဲ တၢ်အိးထီၣ်နကလုၢ်ကထါန့ၣ် မၤကပီၤထီၣ်တၢ်, ဒီးဒုးနၢ်ပၢၢ်ပှၤလၢအတမၤလိဘၣ်တၢ်, ပှၤလၢ ပမ့ၢ်ဘၣ်တဲန့ၣ် ပဝဲဒၣ်န့ၣ် တၢ်ကူၣ်ဘၣ်ကူၣ်သ့စှၤနီၤ, ပတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ဘၣ်ဆၣ်သနာ်က့န့ၣ် လံာ်စီဆှံတဘ့ၣ် ပမ့ၢ်အိးထီၣ်န့ၣ် တဲဝဲဒၣ် အဝဲဒုးကပီၤထီၣ်နသး, ဒုးကပီၤထီၣ်တၢ်ဒီး အဝဲဒုးနၢ်ပၢၢ်ပှၤလၢအတမၤလိဘၣ်တၢ်, ပှၤလၢတမၤလိဘၣ်တၢ်, ဒီးယကွၢ်လၢလံာ်စီဆှံပူၤစီၤဒၤဝံးန့ၣ် အတထီၣ်ဘၣ်ကၠိဘၣ်, မ့ၢ်သုဝဲသုထံၣ်ယၤမ့ၢ်ထီၣ်ဘၣ်ကၠိဘၣ်, မ့မ့ၢ်စီၤမိၤၡ့ဒီး အဝဲထီၣ်ဘၣ်ကၠိ, အခီဖျိလၢအကဲဝဲဒၣ်နီၢ်ပၤမုၣ်အဖိခွါအဃိန့ၣ်, အဝဲ စီၤပၤအဖိမုၣ်အဖိခွါအဃိန့ၣ် အဝဲထီၣ်ဘၣ်ကၠိတုၤလၢ စီၤပၤအဖိခွါမၤလိဘၣ်တရၢန့ၣ် အဝဲမၤလိဘၣ်ခဲလၢာ်, မ့မ့ၢ်စီၤဒၤဝံးန့ၣ် ယတထံၣ်မၤလိဘၣ်တၢ်ဘၣ်, ယကွၢ်န့ၣ်မး, ယကွၢ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ် အဝဲ ပှၤတရေးစဲအီၤ ပှၤတယူၤစဲအီၤ အကဲလၢသဒါနီၤ, အကဲလၢပှၤသဒါန့ၣ် ပှၤကဘၣ်အဲၣ်အီၤ ပှၤကဘၣ်ပာ်အီၤလၢဟံၣ်ပူၤ, ပှၤကဘၣ် အဝဲမူကၠီဒံအီၤ ပှၤကဘၣ်ကဟုကယာ်, နာ်က့တမ့ၢ်ဒ်န့ၣ်ဘၣ်နီၤ, အဝဲဘၣ်လဲၤအိၣ်လၢပှၢ်လၢ်ကျါ, အဝဲဘၣ်ကွၢ်သိဒီးအမဲာ်တဲးလဲး, ပှၤပာ်အီၤမ့မ့ၢ်အဝဲၢ်တရၢန့ၣ် ကဲဘၣ်သုးခိၣ်သုးနၢ် ကဲဘၣ်တၢ်ခိၣ်တၢ်နၢ်နီၤ, အဝဲ အဒိၣ်တၢ်အီၤဒီး အဝဲသ့ၣ်ဒိၣ်တၢ်အီၤဒီးဂ့ၤ, မ့မ့ၢ်စီၤဒၤဝံးဒၣ်န့ၣ် ဒိၣ်တၢ်တဒိၣ်တထီဘၣ်, ဘၣ်ဆၣ်သနာ်က့ ဒိၣ်တၢ်ဂ့ၤမး တဲဝဲဒၣ်, အဒိၣ်တၢ်ဂ့ၤဘၣ်ဆၣ်သနာ်က့န့ၣ် အဝဲ အနီၢ်ကစၢ်ဒၣ်ဝဲန့ၣ် ပသ့ၣ်ညါလၢ ကစၢ်ယွၤဃုထၢအီၤနီၤ, ကစၢ်ယွၤဃု အီၤ, ကစၢ်ယွၤအဲၣ်အီၤ, ကစၢ်ယွၤဆိၣ်ဂ့ၤအီၤ, ခီဖျိလၢအဝဲ ကစၢ်ယွၤန့ၣ် တကွၢ်ဝဲဒၣ်ပှၤအနီၣ်ထီနီၣ်ပုၢ်ဘၣ်ဒီး ကွၢ်ဝဲပှၤအသးအဃိန့ၣ် ပဝဲဒၣ်လၢမုၢ်မဆါတနံၤညါအံၤနီၤ ကစၢ်ယွၤကွၢ်ပသး, ကစၢ်ယွၤထံၣ်န့ၢ်ပသး, တဲကစၢ်ပသးန့ၣ်မ့ၢ်ယွၤအမ့ၣ်အူဒၢ, အဝဲဃုတၢ်လၢပပူၤနီၤ, အဝဲခီဖျိလၢအဝဲပကဲ အဝဲအမ့ၣ်အူဒၢနီၤ, ပသးန့ၣ်ကဲအမ့ၣ်အူဒၢအဃိန့ၣ် အဝဲကွၢ်ဝဲဒၣ်ခဲလၢာ် အဝဲထံၣ်ဝဲလီၤ. ပသးန့ၣ်က့ၣ်ဧါ, ပသးန့ၣ်ဘျၢဧါ, ပသးန့ၣ်ဂ့ၤဧါ, လံာ်စီဆှံတဲလၢပဘၣ်အဲၣ်ပဒုၣ်ပဒါ, တနီၤနီၤဝဲဒ်တဲ ပဒုၣ်ပဒါန့ၣ် လံာ်စီဆှံဆၢဒ် ဘၣ်ဖဲးက့ၤလီၤ, ဘၣ်ပာ်တ့ၢ်က့ၤလီၤ, ပတလိၣ်ဘၣ်သူဘၣ်တဲဝဲဒၣ်. ဘၣ်မနုၤအဃိလဲၣ်, လံာ်စီဆှံတဲလၢ အဝဲအဲၣ်သုဒုၣ်သုဒါ, ပဝဲအီၤဒ်ပအဲၣ်ပဒုၣ်ပဒါတကဲဘၣ်နီၤ, လၢမုၢ်မဆါတနံၤညါ ပနၢ်ဟူဘၣ်လီၤနီၤ, ပှၤဒီဒူၣ်တအဲၣ်ဒုၣ်ဒါတကဲ, ပအဲၣ်တကဲဘၣ်ပယီၤဒ် ပအဲၣ်တကဲဘၣ်. ယဲဒ် ယဆိကမိၣ်လၢယအဲၣ်ကဲလီၤမး, အဝဲလၢညါခါန့ၣ်တၢ် ဘၣ်မနုၤအဃိလဲၣ်, အဝဲယၤန့ၣ် ယဆိက့ဘျီန့ၣ်န့ၣ် ယဘၣ်သီပှၤသွံၣ်န့ၣ်, ယဘၣ်သီပှၤသွံၣ်န့ၣ် ပယီၤသွံၣ်တကိး, ကီၤလၤသွံၣ်တကိးနီၤ, လၢညါယတဲတၢ်တဘၣ်ဘၣ်, တဲတၢ်တဘူၣ်ဘၣ်, ထီၣ်ပှၤမဲာ်ညါတဘူၣ်ဘၣ်, ပျံၤတၢ်သးကနီၤနီၤ, အဝဲတစးထီၣ်လၢယသီဘၣ်ကီၤလၤသွံၣ်တကိးဒီးပယီၤသွံၣ်တကိးဘျီဒ်န့ၣ်, အဝဲယတၢ်တဲအိၣ်ထီၣ်က့ၤ မ့ၢ်ဘၣ်တဲလၢညါဒီနံၤကျၢၤန့ၣ် ယတဲအနီတဖျၢၣ်ဘၣ်. အဃိန့ၣ် ယစံးဘျုးကစၢ်ယွၤ, ကီၤလၤသွံၣ်တကိးဒီးပယီၤသွံၣ်တကိးန့ၣ် မ့ၢ်ဘၣ်တဲနလီၤစၢၤဂ့ၤယဖိရန့ၣ် အဝဲသ့ၣ်တဲဒၣ်ဘူၣ်လီၤယဖိခွါန့ၣ် ဟီတရၣ်ကနၣ်လီၤအဃိန့ၣ်, အဝဲမ့မ့ၢ်ယၤန့ၣ် ယတထီၣ်ပှၤမဲာ်ညါနီတဘျီဘၣ်အဃိန့ၣ် ယစံးဘျုးကစၢ်ယွၤ, အဝဲ ပယီၤဒီးယတသးဟ့အီၤဘၣ်, ကီၤလၤယတသးဟ့ဘၣ်, ယပာ်လၢ အဝဲသ့ၣ်တဖၣ်န့ၣ် ကဲထီၣ်ဝဲ ယတၢ်အိၣ်မူမး မ့ၢ်ဘၣ်တဲန့ၣ် အဝဲယန့ၢ်ဘၣ်အဝဲသ့ၣ်သွံၣ်တဂၤတကိးန့ၣ် လၢခံဒီးယတၢ်အိၣ်မူန့ၣ် ယတဆိကမိၣ်လၢယအိၣ်ဆူၣ်အိၣ်ချ့ယကါအံၤဘၣ်နီၤ. ယဟဲတုၤစးထီၣ်လၢယဟဲခါန့ၣ် ယဆိကမိၣ်ယဟဲတုၤန့ၣ် ယကသံလီၤ, ယတဲယဖိရန့ၣ် ယဟဲတုၤန့ၣ် ယကသံလီၤ. ဘၣ်ဆၣ်သနာ်က့န့ၣ် ယဟဲတုၤလီၤန့ၣ် ယဆူၣ်ထီၣ်ဆူၣ်ထီၣ်ဆူၣ်ထီၣ် မ့ၢ်ဘၣ်တဲန့ၣ် ယအိၣ်ဆူၣ်ထီၣ်ဆူၣ်ထီၣ်ဆူၣ်ထီၣ် တုၤလၢမုၢ်မဆါတနံၤညါအံၤနီၤ, ယတၢ်ကူၣ်ဘၣ်န့ၣ် အဝဲသံလံ အဝဲန့ၣ်အိၣ်ဆူၣ်အိၣ်ချ့လီၤ, မၤတၢ်ကဲလဲၤတၢ်ကဲ ယဲန့ၣ်မၤတၢ်နီတဘျီဘၣ်. အဃိန့ၣ် ယစံးဘျုးကစၢ်ယွၤလၢကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဒီး အဝဲ ဟ့ၣ်ယၤယဖိသၢဂၤနီၤ, ဟ့ၣ်ယၤယဖိသၢဂၤ, ဟ့ၣ်ယၤယဖိသၢဂၤန့ၣ် ဖိမုၣ်ခံဂၤဒီးဖိခွါတဂၤနီၤ, ဖိခွါတဂၤ, ယမ့ၢ်ဘါထုကဖၣ်န့ၣ် အါတက့ၢ်ယဘါထုကဖၣ်လၢ ယဖိမုၣ်သၢဂၤ ဖိခွါသၢဂၤ, ယလံၤဖိအိၣ်ဃိးဂၤ, ယဟဲခါန့ၣ် ယဖိသၢဂၤလီၤနီၤ, ယဖိသၢဂၤဒီး ယပဒီမါဝၤခံဂၤ ယဲၢ်ဂၤ, ခဲခဲအံၤန့ၣ် အါထီၣ်ယလံၤဖိအိၣ်ဃိးဂၤအဃိန့ၣ် ယစံးဘျုးကစၢ်ယွၤဖးဒိၣ်လီၤ. မ့ၢ်ဘၣ်တဲန့ၣ် ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိန့ၣ် ယဘါထုကဖၣ်ထီဘိလီၤ. ကစၢ်ယွၤဟ့ၣ်ယၤတၢ်ထဲးဂ့ၤလီၤ. ဟ့ၣ်ယၤဖိမုၣ်လၢအဂ့ၤ ဖိခွါလၢအဂ့ၤ ဒဲးလၢအဂ့ၤ မၤလၢအဂ့ၤ, တဂ့ၤဘၣ်နာ်က့ နဘၣ်ဘါထုကဖၣ်မး, နဘၣ်အၢၣ်လီၤ အၢၣ်လီၤ အၢၣ်လီၤ နဘၣ်အၢၣ်လီၤ, အမ့ၢ်တဂ့ၤဘၣ်နာ်က့ ဟ့ၣ်ယၤယမါလၢအဂ့ၤ ဟ့ၣ်ယၤယဝၤလၢအဂ့ၤ ဟ့ၣ်ယၤယဖိလၢအဂ့ၤ, အဝဲယဲအံၤန့ၣ် ယဘါထုကဖၣ် ဟ့ၣ်ယၤဒဲးလၢအဂ့ၤ ဟ့ၣ်ယၤလံၤလၢအဂ့ၤ, ယဘါထုကဖၣ်န့ၣ်လီၤ. မၤလၢအဂ့ၤ, အဃိန့ၣ် ယမၤလၢန့ၣ် တအီရၣ်နီတဂၤဘၣ်. အဝဲ ယဖိမုၣ် မ့ၢ်ဘၣ်တဲန့ၣ် ဖိမုၣ်သၢဂၤ ဖိခွါသၢဂၤန့ၣ် အဝဲသ့ၣ်ဘၣ်ဆိၣ်ဂ့ၤလီၤအဃိန့ၣ် ယစံးဘျုးကစၢ်ယွၤဖးဒိၣ်, ဒီးကစၢ်ယွၤကလုၢ်ကထါတဘ့ၣ် ယအဲၣ်ဒိးလၢ သုကဖး တုၤလၢအကတၢၢ်မး, သုမ့ၢ်ဖးန့ၣ် သုဒ်ဖးန့ၣ် သုသးဒ်မုာ်, ဒီးလံာ်အဂုၤအဂၤသ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် အတမုာ်, ပှၤမ့ၢ်တနီၤနီၤပှၤကွဲးလံာ်ပှၤဆါဝဲန့ၣ် ယဲယတပှ့ၤဘၣ်, ယပှ့ၤနီတဘျီဘၣ်, အါတက့ၢ်ယဖးလံာ်စီဆှံတဘ့ၣ်လီၤ. နဖးလၢပှၤကညီမ့ၢ်ဝံၤန့ၣ် နဖးလၢပယီၤကျိာ် နဖးသ့မး, နဖးလၢကလၤဝါကျိာ် ခဲအံၤန့ၣ် ယဖးလၢကလၤဝါကျိာ်မး. အဃိန့ၣ် ယစံးဘျုးကစၢ်ယွၤ, မ်ယွၤဆိၣ်ဂ့ၤ အဝဲပှၤကိးဂၤဒဲး လၢမုၢ်ဟါ လၢမုၢ်နံၤဒီးကတီၢ်နၣ်ရံၣ်တက့ၢ်. ယွၤဆိၣ်ဂ့ၤသုကိးဂၤဒဲး. တဘျီဒီး ပစံးဘျုးဘၣ်မုၢ်ဂၤဒိၣ်မး.